ဝဲဒၣ် ဘၣ်လဲၣ် ဖီၣ်ထီၣ်စၢၤမး, ဒီးဝဲဒၣ် နမ့ၢ်လဲၤအ့ဆါန့ၣ် နဘၣ်ကၠီနီၤကွ့ခံ, လၢဒၢးပှၤကျါ နဘၣ်ထီၣ်လၢသ့ခံ, နမ့ၢ်လူၤပိာ်လၢခံ. ဝါ ဟါလၢအံၤကိးဒဲးဒီပုၢ်ဝဲၢ်ကီၢ်ဒီဖိခဲလၢာ်, အဲၣ်စ့ဒုးလီၤမၢ်ဖးယံာ်လံ လီၤမၢ်တဘျုးနွံယၤလံ အဃိဒုးဆိကမိၣ်သးဒ်အတဟဲက့ၤလၢၤဘၣ် အလဲၤလၢ stage ဖဲလဲၣ်ဒုးသ့ၣ်ညါဘၣ်, တနံၤညါအံၤန့ၣ် ယဟဲဝဲလီၤလၢအလီၢ်အံၤ နကွၢ်တၢ်ဂီၤပူၤခဲဒီး ယဟဲအံၤဒုးတဲအါလၢပှၤကညီကျိာ်, ယကိးဂ့ၤတသ့လၢၤ, တၢ်ဂီၤမူခဲဒီး ယဘၣ်မၤတပျၢ်ဖိညါ ယတ့တဘျုးနၣ်ရံၣ်လံ ယကွၢ်န့ၣ် အဝဲတဟဲက့ၤနီတဘျီဒံးဘၣ် အဃိန့ၣ် ပှၤ တ့ဘၣ်ဒုးကီဒုးကီယဲနၤ နာ်က့ဒုး ကွၢ်မုာ်ယဲ အဝဲလီၤနံၤယဲနီၤ, သုကွၢ်မ့ၢ်မုာ်န့ၣ် အဝဲဒၣ် share like သုမ့ၢ်ဒိးထံၣ်အါထီၣ်တၢ်ဂီၤမူအလီၤနံၤကဲကဲန့ၣ် comment လီၤလၢတၢ်ဖီလာ်နီၤ, ယတသ့ၣ်ညါဘၣ် ယကတီၢ်တၢ်ခဲ YouTube က အဝဲဒၣ်က copy clear ယၤယဲလဲၣ် ဒ်တသ့ၣ်ညါဘၣ် သနာ်က့ဒုး အဝဲဒုး business မ့ၢ်ဘၣ်ဒုး ယဆိကမိၣ်ဒုး အဝဲ YouTube တ block တ delete ယၤဘၣ်နီၤ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲမ့ၢ်ဃ့ယၤ copy clear ဒုး ယဘၣ် အဝဲဒၣ် delete လီၤ, အဃိန့ၣ် ဒီးတချုးဃ့ဘၣ်ခါန့ၣ် share မ့ၢ်နၢၤနီၤ ကွၢ်နီၤ, ကဲတၢ်ဘျုး, ပကလဲၤ ပကကွၢ်ကိးဂၤဒဲး, ထးကွၢ်သးဝီဒီး အဝဲ လဲၤ အဝံၤလံမး, ဘၣ်သးလၢ ကဲခဲန့ၣ် ပကကွၢ်ကိးဂၤဒဲး ပကွၢ်လၢစးခီၣ်ထံး စးတၢ်ဖံးတၢ်မၤလီၤ. ဖီၣ်စၢၤ, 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 ဘၣ်လဲၣ်, ဖီၣ်စၢၤမး, ဒီးဝဲ ဒီးဝဲ နမ့ၢ်လဲၤအ့ဆါန့ၣ် နဘၣ်ကၠီနီၤကွ့ခံ, လၢတၢ်ပှၤကျါ နဘၣ်ထီၣ်လၢသ့ခံ, နမ့ၢ်တထီၣ်ထီၣ်ကလူၤပိာ်နၢခံ. အဝံၤလံမး, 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 ဘၣ်လဲၣ်, အဝံၤလံဒီးပျၢ်လီၤက့ၤ, တၢ်ခုဘၣ်လံပာ်ဝဲ, က့ၤမ့ၢ်ဘုစးဘိ, က့ၤမ့ၢ်ဘုစးဘိ, ဟဲကၠီန့ၢ်ဧါနဘုသး, ဘုစးဒီးနဘၣ်ကိးဝဲလၢဘုစးတဲအါဒ်သိးကဘၣ်ပျီယုၢ်သးဒီး, ဟဲကၠီဘုစးဘိ က့ၤမ့ၢ်ဘုစးဘိ, တဲယၤဘၣ်နပၢၢ်ဘၣ်, အီ, မၤမ့ၢ်စ့ဒီး, အအံၤနဘုစး အိ, နမ့ၢ်လီၤကီနမါ နဘၣ်ဖီၣ်လိထီၣ်မ့ၤ, မုၢ်ဖိခဲအံၤန့ၣ်ဖီၣ်အီၤမ့ၤတမုာ်, ဘၣ်ဆၣ်ဒိဝီရ့ you can order pizza. ယသူဘၣ်ဆါယဃံလၢပှၤမုၣ်ကနီတလူၤ ယပိာ်ခွါမ့ၢ်ဆါအိၣ်တဂၤ အကၠိကရူၢ်ကတူၢ်ကွၢ်လီၤလိၤ မတၤလီၤ, မတၤရိပၠးကြီနၤလီၤ, လၢနၤအီၤ, တကၠီအအံၤထံအူ နပၢ်တဲဂုနၤ, လၢနၤမး, နတီလၢနသရၣ်ဒီး, တီဆိယၤဒီး, ကိးပျဲဘၣ်လၢသရၣ်ယၤလဲၣ်, ဖဲလီၤဖဲလီၤ ခူၣ်ထီၣ်ခူၣ်ထီၣ်, ယဆဲးနီၣ်ပာ်လၢသရၣ်ဖးဒိၣ်တဲဝဲဖဲအံၤလီၤ နခူၣ်ထီၣ်, မ့ၢ်ထုးနီၣ်က့ၤ, တဲပြဲၢ်န့ၣ်ယၤ, လၢယကီၢ် Africa န့ၣ် အိၣ်နီတဒုဘၣ်, အတအိၣ်, အိၣ်နီတဒုဘၣ်, ဖဲဒုးအိၣ်ရၤ, ဘၣ်သးထံၣ်ကွၢ်တဘျီ, ကၠီဃာ်ယထၢ, ကၠီဃာ်ယထၢ, အဘၣ်လဲၣ်, ကၠီဃာ်န့ၢ်ယထၢ, နၤရၢဒ့ ဖီၣ်ဃာ်န့ၢ်ထၢ ဖီၣ်ဃာ်န့ၢ်ထၢဒီး နတဲဒၣ်ယၤလီၤ, နဆၢန့ၢ်ဆိကမိၣ်ဘၣ်ဒၣ်, သရၣ်ပျုၢ်, အိၣ်ခိးဖဲအံၤ တဟါညါလါကပီၤဂ့ၤမး ဟးလိာ်ကွဲထံၣ်, နအိၣ်ဖဲလီၤမး, တဟါညါအံၤ နကထံၣ်ဘၣ်နပၢ်ဟဲလီၤ. အိ, နမ့ၢ်လဲၤအ့ဆါန့ၣ် နဘၣ်ကၠီနီၤကွ့ခံ, လၢတၢ်ပှၤကျါ နဘၣ်ထီၣ်လၢသ့ခံ, နမ့ၢ်တထီၣ်ထီၣ်ကလူၤပိာ်နၢခံ. အုပာ်လံ လိၣ်ဘၣ်လၢာ်ဒီး အိၣ်ယီၤ ပြၢကလါဟဲက့ၤ ဟဲက့ၤ ဘူးက့ၤပြဲဘၣ်သး တဲပြဲ နဟဲမၤမတၤလီၤ. ယတမ့ၢ် ghost, ယတမ့ၢ် ghost ဘၣ်. ဘၣ်လဲၣ်. ယတမ့ၢ်တဲပြဲဘၣ်. နတမ့ၢ်တဲပြဲ နမ့ၢ်မတၤလီၤ. ယၤန့ၣ်န teacher, ယၤန့ၣ်န teacher. ဘၣ်လဲၣ်. ယၤန့ၣ်နသရၣ်. တဆၢကလၢသးယၤ, နဆိကမိၣ်ယတသ့ၣ်ညါအံၤသရၣ်. ယၤန့ၣ်နသရၣ်ဒီး, ယၤန့ၣ်နသရၣ်ဒီး. အအံၤသရၣ်, အအံၤသရၣ်, နအံၤတမ့ၢ်သရၣ်ဘၣ်. နမ့ၢ်လၢအ့ၣ်ကၢန့ၣ် နဘၣ်ကၠီကွံခံ, လၢတပှၢ်ကျါ နဘၣ်ထီၣ်လၢသ့ခံ, နမ့ၢ်တထီၣ်ထီၣ်ကလူးပှၢ်. သရၣ်ဖးဒိၣ်မး, အိ နၤလီၤလၢသရၣ်ဖးဒိၣ်, တသ့ၣ်ညါဒီး အိ sorry sorry အီၣ်ကပျီတံၢ်.